အဆိန့ၣ် ယစံးဘျုးက့ၤကစၢ်ယွၤလၢတၢ်ခဲလၢာ်, ကစၢ်ယွၤလၢပဘါအီၤတဂၤအံၤ, မ့ၢ်ကစၢ်ယွၤလၢအမူဝဲဒီးမၤတၢ်သ့ခဲလၢာ်လီၤ. ကစၢ်ယွၤအဲၣ်ပှၤ, ကစၢ်ယွၤသးကညီၤပှၤ, ကစၢ်ယွၤဟ့ၣ်ဒံးပှၤတၢ်မူ, ကစၢ်ယွၤဟ့ၣ်ဒုးထံၣ်ဒံးပှၤအဆိတၢ်ဘၣ်တ့လၢတနံၤဘၣ်တနံၤန့ၣ်, ပဘၣ်စံးဘျုးကစၢ်ယွၤ, အဘူးသၢကစၢ်ယွၤဒုးထံၣ်ဒံးပှၤပဟံၣ်ဖိဃီဖိဒံး, ဖဲပအိၣ်မူဒံးတနံၤညါန့ၣ် ပထံၣ်ဘၣ်တၢ်ဒီဒူၣ် ကစၢ်ယွၤဒုးထံၣ်ပှၤ, အဝဲန့ၣ်လၢကစၢ်ယွၤဘျုးဖှိၣ်လီၤ. တမ့ၢ်လၢပတၢ်မၤဂ့ၤနီတမံၤဘၣ်. ဒီပုၢ်ဝဲၢ်ပှၤကွၢ်တၢ်လၢကလံၤကျါသ့ၣ်, ယဆၢဂ့ၤသုလၢကစၢ်ယ့ၣ်ၡူးခရံာ်အမံၤ, မ်တၢ်ဃူတၢ်ဖိးအိၣ်ဒီးသုတက့ၢ်, မ်ကစၢ်ယွၤအဘျုးအဖှိၣ်ဘၣ်သုတက့ၢ်. တနံၤညါအံၤ, ယသးအိၣ်ဟဲဂံၢ်ဟ့ၣ်ဘါသုလၢကစၢ်ယွၤအကလုၢ်ကထါ, ဖဲပအိၣ်မူအခါန့ၣ် စံးဘျုးကစၢ်ယွၤ, ပကဘၣ်စံးဘျုးကစၢ်ယွၤ အဆိန့ၣ် ယကဖးလံာ်စီဆှံတဆၢ, ဖဲစံးထီၣ်ပတြၢၤ 115, အဆၢဖိ 16 ဒီး 17, 18 န့ၣ်တဲဝဲဒၣ်, မူခိၣ်န့ၣ်မ့ၢ်ယွၤအမူခိၣ်လီၤ. မ့မ့ၢ်ဟီၣ်ခိၣ်အံၤ ဟ့ၣ်လီၤဝဲလၢပှၤကညီလီၤ. မူခိၣ်န့ၣ်မ့ၢ်ကစၢ်ယွၤမူခိၣ်လီၤ. မ့မ့ၢ်လၢဟီၣ်ခိၣ်န့ၣ် ဟ့ၣ်လီၤဝဲလၢပှၤကညီ လံာ်စီဆှံတဲဒၣ်, လၢပှၤကညီကဖံးအီၣ်မၤအီၣ်, လၢစီၤအၤဒၣ်အစိၤန့ၣ် ကစၢ်ယွၤတဲအီၤလၢ နကမၤတၢ်ဒီးနကပၢၤကဝါ နကအီၣ်တၢ်လီၤ. အဃိန့ၣ် တၢ်ဟံးန့ၢ်နၤဖဲဟီၣ်ခိၣ်ဒီး နကက့ၤဖဲဟီၣ်ခိၣ်လီၤ. အဃိန့ၣ် ဟီၣ်ခိၣ်န့ၣ် ကစၢ်ယွၤဟ့ၣ်လီၤဝဲလၢပှၤကညီလၢနၤယၤ ပကဖံးအီၣ်မၤအီၣ် ပကမူလၢအပူၤ, ဖဲပအိၣ်မူလၢဟီၣ်ခိၣ်အံၤ, ဟီၣ်ခိၣ်လၢပမူလၢအပူၤ ပအိၣ်လၢအပူၤ ပထံၣ်ဘၣ်သ့ၣ်ဝၣ် ထံကျိ ထိၣ်ဖိလံၣ်ဖိသ့ၣ်တဖၣ်န့ၣ် မ့ၢ်ဒၣ်ကစၢ်ယွၤ ဟ့ၣ်လီၤပှၤလီၤ. တမ့ၢ်ပတၢ်ဘၣ်, တမ့ၢ်လၢပဒုးကဲထီၣ်သ့ဘၣ်. အဝဲန့ၣ်ပဘၣ်စံးဘျုးကစၢ်ယွၤ. ဒီးဆူမဲာ်ညါတဲဒၣ်, ပှၤသံတ့ၢ်ဒီးပှၤလၢအယူၢ်လီၤဆူတၢ်အိၣ်ဘှီၣ်ကလာ်အပူၤသ့ၣ်တဖၣ်န့ၣ် တစံးထီၣ်ပတြၢၤဘၣ်ယွၤဘၣ်. တုၤလၢပမ့ၢ်သံလံဘျီန့ၣ် ပစံးထီၣ်ပတြၢၤကစၢ်ယွၤသ့လၢၤဘၣ်, ပတဲကစၢ်ယွၤလၢတၢ်ဘျုးတသ့လၢၤဘၣ်. အဃိန့ၣ် ဖဲပမူဒံးအခါ ကစၢ်ယွၤပာ်မူပှၤလၢဟီၣ်ခိၣ်န့ၣ် ပဘၣ်စံးဘျုးကစၢ်ယွၤ. ဆူမဲာ်ညါတဲဒၣ် မ့မ့ၢ်ပဝဲဒၣ်အံၤ တုၤဆူညါပကစံးထီၣ်ပတြၢၤယွၤလီၤထူလီၤယိာ်လီၤ. ပကဘၣ်စံးထီၣ်ပတြၢၤကစၢ်ယွၤလီၤထူလီၤယိာ်လီၤ စီၤဒၤဝံးတဲဝဲ. ပမ့ၢ်ကွၢ်လၢ စံးထီၣ်ပတြၢၤ 113 အဆၢဖိ 2 န့ၣ်, တုၤဆူညါမ်ယွၤမံၤကဘၣ်တၢ်စံးထီၣ်ပတြၢၤလီၤထူလီၤယိာ်တက့ၢ် စီၤဒၤဝံးတဲဒၣ်. ဆၢဖိ 3 တဲဒၣ် လၢမုၢ်ထီၣ်တုၤလၢမုၢ်နုာ်န့ၣ် ယွၤအမံၤမ့ၢ်တၢ်စံးထီၣ်ပတြၢၤအလီၢ်လီၤ. အဝဲန့ၣ်စီၤဒၤဝံး ကွဲးဝဲ, စီၤဒၤဝံးတဲဝဲလၢ ကစၢ်ယွၤအမံၤန့ၣ် ကဘၣ်တၢ်စံးထီၣ်ပတြၢၤလီၤထူလီၤယိာ်လီၤ. ကစၢ်ယွၤဟ့ၣ်လီၤပှၤလၢဟီၣ်ခိၣ်, ဖဲပအိၣ်မူလၢဟီၣ်ခိၣ်အံၤ ပကသူၣ်ဖှံသးညီသူၣ်ခုသးခုလၢအပူၤလီၤ. တဘျီတခီၣ်ဒီးတၢ်အမုာ်ဘၣ်ပှၤအိၣ်, တဘျီတခီၣ်တမုာ်ဘၣ်အိၣ်, ဘၣ်ဆၣ်န့ၣ် ပဘၣ်ပာ်သးခုတလဲၣ်လီၤ လံာ်စီဆှံတဲဒၣ်. 1 သ့းစၤလနံ ဆၢဒိၣ် 15, 16, 17, 18 တဲဒၣ် သူၣ်ဖှံသးညီသူၣ်ခုသးခုတဘိယူၢ်ဃီ, ဝဲလၢန့ၣ် ဘါထုကဖၣ်တၢ် 18, လၢတၢ်ခဲလၢာ်ပူၤန့ၣ် စံးထီၣ်ပတြၢၤတၢ်ဘျုးဖှိၣ်အဝဲန့ၣ် တၢ်ဘၣ်ယွၤအသးလၢယ့ၣ်ၡူးခရံာ်ပူၤလၢသုဂီၢ်လီၤ. ကစၢ်ယွၤဟ့ၣ်လီၤပှၤဟီၣ်ခိၣ်တဘ့ၣ်လၢပကသူၣ်ခုသးခု, သူၣ်ခုသးခုဒီး ဘါထုကဖၣ်အတၢ်လၢကစၢ်ယွၤ အတၢ်လၢပလိၣ်ဘၣ် အတၢ်လၢပလီၢ်ကီ, ဟံၣ်ဖိဃီဖိ တၢ်လၢပလိၣ်န့ၣ်အိၣ်လီၤ, ပလီၢ်ကီလၢပဖိကကဲထီၣ်ပှၤလုၢ်ဒိၣ်ပှ့ၤဒိၣ်, ပလီၢ်ကီလၢပဟံၣ်ဖိဃီဖိန့ၣ် ကအိၣ်ဒီးတၢ်ဃူတၢ်ဖိး, ပလီၢ်ကီလၢ ပတၢ်အိၣ်မူန့ၣ် ပအိၣ်ဘၣ်တၢ်အိၣ်တၢ်ဆိးလၢအလီၢ်အဂၢၢ်အကျၢၤလၢအဂ့ၤ, တၢ်လၢပလိၣ်အါမးလၢဟံၣ်ပူၤန့ၣ် ပတဲတလၢာ်ဘၣ်. ဘၣ်ဆၣ်ကစၢ်ယွၤသ့ၣ်ညါဝဲလီၤလၢပတၢ်ဆိကမိၣ်ပူၤန့ၣ်, ထဲတမံၤလၢသူၣ်ခုသးခုဒီး လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ် လံာ်စီဆှံတဲဒၣ်. ပကဘၣ်ဘါထုကဖၣ်ဒီး ပကဘၣ်စံးဘျုးက့ၤကစၢ်ယွၤလၢအဆိၣ်ဂ့ၤပှၤတနံၤဒီးတနံၤ, ပအီၣ်ဘၣ်ထံ ပအီၣ်ဘၣ်မ့ၤ တၢ်အီၣ်တနံၤတနံၤန့ၣ် ပအီၣ်မ့ၤတနံၤအစှၤကတၢၢ်န့ၣ်ခံဝီလီၤ ပှၤကညီန့ၣ် ပအီၣ်ဘၣ်တၢ်ထံ ပမ့ၢ်အီၣ်ဘၣ်ထံန့ၣ် ဘၣ်စံးဘျုးကစၢ်ယွၤဒီး ယၤန့ၣ် ယမ့ၢ်အီၣ်ဘၣ်ထံန့ၣ် ယစံးဘျုးကစၢ်ယွၤလီၤ. ဘၣ်မနုၤအဃိလဲၣ်, ယဆိကမိၣ်လၢယသးပူၤ ကစၢ်ယွၤမ့ၢ်ဟံးထီၣ်ကွံာ်ထံလၢဟီၣ်ခိၣ်ခဲလၢာ်န့ၣ် ပှၤကညီသ့ၣ်ကသံခဲလၢာ်လီၤ. ပှၤကညီတမူလၢၤဘၣ်. ဘၣ်မနုၤလဲၣ် တနံၤန့ၣ် ပအီၣ်ထံခံဝီသၢဝီညါ, ထံန့ၣ်ရ့ဒိၣ်ကတၢၢ်လီၤ. နလဲၤကွၢ်ဝဲ ကစၢ်ယွၤစုတၢ်ဘၣ်တ့ထံကျိန့ၣ် ပှၤတ့တသ့နီတဂၤဘၣ်. အဝဲန့ၣ် အဒိကစၢ်ယွၤမ့ၢ်မၤလီၤသးဖဲထံတခါလီၤန့ၣ် ပှၤကညီန့ၣ်ကသံ ဆၣ်ဖိကီၢ်ဖိဒီးကသံ. အဝဲန့ၣ်နဘၣ်စံးဘျုးကစၢ်ယွၤလၢအီဘၣ်ထံန့ၣ် ဘၣ်စံးဘျုးကစၢ်ယွၤဒံး, တၢ်အီၣ်တၢ်အီဂၤန့ၣ် ကစၢ်ယွၤအဆိၣ်ဂ့ၤဟံၣ်ပူၤန့ၣ် အိၣ်ဒီဒူၣ် ပဂံၢ်ထီၣ်ဒွးထီၣ်က့ၤတလၢာ်ဘၣ်. အဃိန့ၣ် ပဘၣ်စံးဘျုးကစၢ်ယွၤ, ပအိၣ်လၢညါအပူၤကွံာ်လၢဘၣ်ကီဘၣ်ခဲဒဲကဝီၤန့ၣ် နကအီၣ်ဘၣ်ကူအီၣ်ဘၣ်လၢဘၣ်, နကဘၣ်မၤလိမၤဒွါဃ့ကၠိဃ့ဒွါအိၣ်, အဃိန့ၣ် ကစၢ်ယွၤဟဲဆှၢပှၤလၢအမဲရကၤထံတဘ့ၣ်ကီၢ်တဘ့ၣ်န့ၣ် ပဘၣ်ဆိၣ်ဂ့ၤ ပကအီၣ်မတၤဒ်လဲၣ် ပအီၣ်န့ၣ် ပကပှ့ၤအီၣ်ကျီၢ်ဒီဒုအပှ့ၤန့ၣ် ပကပှ့ၤထိးဒီဒုပှ့ၤန့ၣ် ပှ့ၤမဲာ်တလဲၤဒီဒုပပှ့ၤအီၣ်န့ၣ် ပှ့ၤကါဒီးပှ့ၤန့ၣ် ပှၤလၢ ပှ့ၤဟံၣ်ဒီးပှ့ၤန့ၣ် အဝဲန့ၣ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ ပဘၣ်စံးဘျုးကစၢ်ယွၤ. အဃိန့ၣ် ပဘၣ်စံးဘျုးကစၢ်ယွၤဒိၣ်ကတၢၢ်လၢ အဝဲအဲၣ်ပှၤ, အဝဲဟ့ၣ်လီၤပှၤအဖိခွါကစၢ်ယ့ၣ်ၡူးခရံာ် လၢအဟဲလီၤလၢဟီၣ်ခိၣ်အံၤ ဘၣ်တူၢ်သံသးလၢပဂီၢ်, ဘၣ်တၢ်ပျၢ်ထီလၢထူၣ်စုညါအလိၤန့ၣ်, အဟံးထီၣ်က့ၤပတၢ်သရူးတၢ်ကမၣ်, အဟံးထီၣ်က့ၤပတၢ်ဒဲးဘးတၢ်လၢပမၤကမၣ်လၢဟီၣ်ခိၣ်အံၤ, ကစၢ်ယ့ၣ်ၡူးခရံာ်ဟံးထီၣ်ဒီး ကစၢ်ယ့ၣ်ၡူးခရံာ်ကၠီဝဲလၢထူၣ်စုညါအလိၤခဲလၢာ်လံ. ပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ကန့ၢ်ဘၣ်တၢ်အုၣ်က့ၤခီၣ်က့ၤ ကန့ၢ်ဘၣ်တၢ်မူထူယိာ်လီၤ. တဟးဂီၤဘၣ်ဘၣ်. ယိၤဟၣ်ဆၢဒိၣ် 3 ဆၢဖိ 16 န့ၣ်, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤက့ၤဖိခွါတဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူယိာ်လီၤ. နၤအဒိ ယၤ ဖိခွါတဂၤလီၤဒီး ပကဟ့ၣ်လီၤပှၤညီ ပဟ့ၣ်ပသးတတိၤဘၣ်. ကစၢ်ယွၤန့ၣ် အဲၣ်ပှၤသးကညီၤပှၤ လၢကစၢ်ယွၤဘျုးဖှိၣ်ဒီးဟ့ၣ်လီၤဝဲအဖိခွါကစၢ်ယ့ၣ်ၡူးခရံာ်ဒီး ဟဲလီၤလၢဟီၣ်ခိၣ်ဟံးထီၣ်က့ၤပတၢ်သရူးတၢ်ကမၣ် ကွၢ်လၢထူၣ်စုညါအလိၤန့ၣ် နတၢ်သရူးတၢ်ကမၣ်သ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်ကၠီနၤလၢာ်လံ. အိၣ်က့ၤတမံၤလၢ အၢၣ်လီၤအီလီၤလၢနထးခိၣ်ဒီးနၤလၢနသး, နကတုၤလၢတၢ်အုၣ်က့ၤခီၣ်က့ၤ နကန့ၢ်ဘၣ်တၢ်မူထူယိာ်လီၤ. အဝဲန့ၣ်နဘၣ်စံးဘျုးကစၢ်ယွၤ ဒီပုၢ်ဝဲၢ် ကလၤတံ 3:26 န့ၣ်တဲဒၣ်, အဂ့ၢ်ဒ်အံၤ, သုဝဲခဲလၢာ် သုမ့ၢ်ယွၤအဖိလၢတၢ်နာ်ယ့ၣ်ၡူးခရံာ်လီၤ. ပနာ်ကစၢ်ယ့ၣ်ၡူးခရံာ်န့ၣ် ပကဲထီၣ်ဘၣ်ယွၤအဖိ, ပမ့ၢ်ကဲထီၣ်ဘၣ်ယွၤအဖိန့ၣ် ကစၢ်ယွၤဟ့ၣ်ပှၤလၢတၢ်စိတၢ်ကမီၤ, ယိၤဟၣ်ဆၢဒိၣ် 1 ဆၢဖိ 12 န့ၣ်, ဘၣ်ဆၣ်ဒီးဖဲဒၣ်ပှၤလၢတူၢ်လိာ်အီၤ ပှၤလၢစူၢ်က့ၤနာ်က့ၤအမံၤတဖၣ်န့ၣ် ဟ့ၣ်ဝဲလၢစိကမီၤဒ်သိးကကဲထီၣ်ယွၤအဖိလီၤ. ဒီပုၢ်ဝဲၢ်, ခိၣ်စးန့ၣ် ပဝဲဒၣ်န့ၣ် ပမ့ၢ်ဟီၣ်ခိၣ်လီၤ. ပမ့ၢ်ဟီၣ်ခိၣ် ကစၢ်ယွၤထံၣ်ပှၤလၢဟီၣ်ခိၣ်, ကစၢ်ယွၤအူသးတဖိတၢ်မူလီၤ ပကဲထီၣ်ပှၤကညီ, ပလီၤစၢၤလီၤသွဲၣ်လၢတၢ်ဒဲးဘးဒီး ပမၤဘၣ်တၢ်ဒဲးဘးယဲ, ခီဖျိလၢကစၢ်ယွၤအဲၣ်ပှၤသးကညီၤပှၤအဃိဒီး ဟ့ၣ်လီၤပှၤအဖိခွါကစၢ်ယ့ၣ်ၡူးခရံာ်ဒီး ပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီးဒိးဘျၢအသးန့ၣ် ကတုၤလၢတၢ်အုၣ်က့ၤခီၣ်လီၤ. တုၤလၢပဒိးဘျၢသးက့ၤလီၤ ပကဲထီၣ်ပှၤခရံာ်ဖိ, ပကဲထီၣ်ပှၤ, ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လီၤန့ၣ် ပကဲထီၣ်ယွၤအဖိ, အဝဲန့ၣ်ကစၢ်ယွၤအဘျုးအဖှိၣ်လီၤ, ကစၢ်ယွၤအတၢ်အဲၣ်လီၤ. တမ့ၢ်လၢနၤယၤတၢ်မၤဂ့ၤနီတမံၤဘၣ်. ပဘူၣ်ထီၣ်ဘါထီၣ်ကစၢ်ယွၤ, ပစံးထီၣ်ပတြၢၤကစၢ်ယွၤ, ပတဲကစၢ်ယွၤအကလုၢ်ကထါန့ၣ် တမ့ၢ်လၢပတၢ်မၤဂ့ၤနီတမံၤဘၣ်, ခီဖျိလၢကစၢ်ယ့ၣ်ၡူးခရံာ်မၤဝဲဂ့ၤလီၤ. ဒီပုၢ်ဝဲၢ်, ကစၢ်ယ့ၣ်ၡူးခရံာ်တဲဒၣ် ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢၤခဲလၢာ်သ့ၣ်ဧၢ, ဟဲဆူယအိၣ်တက့ၢ်ဒီး ယကဒိးဘှံးနၤလီၤ. ဒီပုၢ်ဝဲၢ်, မ့ၢ်နဝံတၢ်ယိးတၢ်ဃၢၤလၢနတၢ်အိၣ်မူပူၤန့ၣ် အိၣ်တမံၤမံၤဧါ, နဘၣ်ပုၢ်မတၤဒုတၢ်ဝံလဲၣ်, နဘၣ်ပုၢ်တၢ်ဝံဘၣ်ဃးလၢတၢ်ဆိကမိၣ်ဧါ, တၢ်ဝံဘၣ်ဃးလၢနဟံၣ်ဖိဃီဖိဧါ, တၢ်တလၢတပှဲၤဘၣ်, တၢ်ဝံဘၣ်ဃးလၢ နဘၣ်နၢ်ဟူပှၤတၢ်စံးတၢ်ကတိၤဧါ, တၢ်ဝံဘၣ်ဃးလၢနဟံးဃာ် နစၢဃာ်ပှၤဂၤတၢ်ကမၣ်, နဘၣ်ဝံတၢ်ဝံလၢနဘၣ်ဟးတဲဆူးတဲဆါပှၤညီဧါ, နဘၣ်ဝံတၢ်ဝံလၢ နထံၣ်ဆံးလီၤက့ၤနတၢ်မူလၢပှၤပာ်ဆံးနၤလၢပှၤအကျါ, ဘၣ်ဆၣ်န့ၣ် ကစၢ်ယွၤတပာ်ဆံးနၤဘၣ်, ကစၢ်ယွၤအဲၣ်နၤ. ကစၢ်ယ့ၣ်ၡူးခရံာ်တဲ, နမ့ၢ်ဝံတၢ်ယိးတၢ်ဃၢၤမတၤလဲၣ် ဟဲဆူကစၢ်ယ့ၣ်ၡူးခရံာ်အအိၣ်န့ၣ် ကစၢ်ယ့ၣ်ၡူးခရံာ်ကဝံန့ၢ်နၤခဲလၢာ်လီၤ. ကစၢ်ယ့ၣ်ၡူးခရံာ်တဲဒၣ် တမ့ၢ်ယဟဲက့ၤကိးက့ၤပှၤအတီအလိၤဘၣ်, မ့ၢ်ပှၤတၢ်ဒဲးဘးဖိတၢ်ပီၢ်ယၢ်လီၤက့ၤသးလီၤ. နကမ့ၢ်မတၤလဲၣ်, နကမ့ၢ်ကၠီၤသူဧါ ကၠီၤဝါ, နကဘါမတၤလဲၣ်, နကကဲမတၤလဲၣ်, နမ့ၢ်ဟဲက့ၤဆူကစၢ်ယ့ၣ်ၡူးခရံာ်န့ၣ် ကစၢ်ယွၤတူၢ်လိာ်နၤလီၤ. ဒီပုၢ်ဝဲၢ်, အဝဲကဲဝဲကစၢ်ယ့ၣ်ၡူးခရံာ်န့ၣ် မ့ၢ်တၢ်အုၣ်က့ၤခီၣ်က့ၤကစၢ်လီၤ. ကစၢ်ယ့ၣ်ၡူးခရံာ်အဲၣ်နၤ, ကစၢ်ယ့ၣ်ၡူးခရံာ်အဲၣ်ယၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤသုကိးဂၤဒဲးတက့ၢ်.